Hello, hello. တဂီၤညါအံၤ ဖုကစၢၢ်ကပဲာ်ထံနီၤဖးန့ၢ်သုတၢ်ပဲာ်ထံနီၤဖးကဲဖိနီၤ. အဝဲ တချုးလၢပဲာ်ထံနီၤဖးအတၢ်ဒ်ဆၢကတီၢ်န့ၣ် ဖုကစၢၢ်သးအိၣ်ဆၢဂ့ၤဆၢဝါဘၣ်ပှၤကလုာ်တဘိယူၢ်ဃီလီၤ. တၢ်ဆၢဂ့ၤဆၢဝါဒုး ဆၢဂ့ၤဆၢဝါလီၤပသးလီၤ. ပတီၢ်တုၤဖဲလဲၣ်တုၤဖဲလဲၣ်ဒုးဒီး ပဒွးတဘၣ်က့ဘၣ်. တၢ်အိၣ်ဆၢဂ့ၤဆၢဝါဘၣ်ယပှၤကလုာ် လၢမုၢ်တဂီၤညါအံၤ အဝဲအံၤန့ၣ် လၢယိၤကီၢ်ကီၢ်ပယီၤဒုးကဲဝဲလၢမုၢ်နၤလံ, မုၢ်နၤယီၤလံ. လၢပအိၣ်ဒုးကဲဝဲ မုၢ်ဆါခီ ပာ်ဝဲမုၢ်ဃ့ၢ်လီၤ 2 နၣ်ရံၣ်ဘျဲၣ်နီၤ. အဝဲန့ၣ် ဖဲ 9 လပိုင်း 3 သီနီၤ တနံၤညါအံၤ အဝဲကၠီဒုန့ၣ် ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ် မ်ကစၢ်ယွၤကအိၣ်ဒီးယပှၤကလုာ်ခဲလၢာ်. အဃိန့ၣ် ယကဆၢဂ့ၤဆၢဝါဘၣ်ယပှၤကလုာ်အတီၢ်ထီထီၣ်စဲးတဝီညါအံၤ. အဃိန့ၣ် ယအဲၣ်ဒိးဃ့တၢ်လၢကစၢ်ယွၤဒ်အံၤလီၤ. အဃိန့ၣ် ယအဲၣ်ဒိးဃ့တၢ်လၢကစၢ်ယွၤဒ်အံၤလီၤ. အဝဲ ယွၤဧၢ, မ်နကဆိၣ်ဂ့ၤဘၣ်, နကသးကညီၤဆိၣ်ဂ့ၤဘၣ်ယပှၤကလုာ် လၢမုၢ်မဆါတနံၤတက့ၢ်. အဝဲန့ၣ် ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လၢအဝဲ တၢ်ဃ့ လၢကစၢ်ယွၤကဆိၣ်ဂ့ၤဘၣ်ယပှၤကလုာ်, မ်နကသးကညီၤဆိၣ်ဂ့ၤဘၣ်ယပှၤကလုာ်လၢမုၢ်မဆါတနံၤတက့ၢ်. အဝဲန့ၣ်မ့ၢ်ဖုကစၢၢ်အတၢ်ဃ့သကွံာ်ကညးကစၢ်ယွၤ, ဘၣ်မနုၤလၢယဘၣ်ဃ့ကညးကစၢ်ယွၤဒ်လဲၣ်န့ၣ်, မုၢ်မဆါတနံၤညါအံၤ ပဘၣ်သဂၢၢ်ဒီးပပှၤကလုာ်ဘၣ်သဂၢၢ်ဒီး တၢ်ကီတၢ်ခဲသ့ၣ်တဖၣ်အံၤ မ့ၢ်တၢ်လၢအနာ် မ့ၢ်တၢ်လၢအနာ်လၢအဖှီၣ် လၢပတဲအီၤတသ့လၢၤဘၣ်. ပတဲလၢအဂ့ၢ်မးတသ့လၢၤဘၣ်. ယမ့ၢ်ဘၣ်တဲတၢ်လၢာ်လၢာ်န့ၣ်, အဃိန့ၣ် ယသးကညီၤဘၣ်ယပှၤကလုာ်ဒုးဒိၣ်မး, ဘၣ်ဆၣ်သနာ်က့ ယမၤစၢၤတသ့ဘၣ်, ယမၤစၢၤတဘၣ်ဘၣ်. ယပှၤကလုာ်န့ၣ် လၢကဲထူးကဲတီၤတရၢန့ၣ် အိၣ်ဒီဒူၣ်, လၢဖှီၣ်ဖှီၣ်ယာ်ယာ်လၢအီၣ်တအိၣ်အီတအိၣ်ဘၣ်န့ၣ် ဒီဒူၣ်လီၤ. ပှၤလၢအကဲထူးကဲတီၤန့ၣ် ကအိၣ်ဒၣ် အဝဲကၠီဒုန့ၣ် ပကတဲလဲၣ် 100% န့ၣ် ကအိၣ်ဒၣ် 1% လီၤ. မ့မ့ၢ်လၢ 9% န့ၣ် အဝဲန့ၣ်မ့ၢ်ဒၣ်ပှၤဖှီၣ်ဖိယာ်ဖိလၢ လဲၤလိလဲၤစါမၤ လၢဂီၤအီၣ်လၢဂီၤ မၤလၢဟါအီၣ်လၢဟါသ့ၣ်တဖၣ်အံၤန့ၣ် ခဲအံၤဒီးတၢ်ပှ့ၤထီၣ် လၢကီၢ်ပယီၤပူၤန့ၣ် သဲးသၣ်အိၣ်ကဲက့ၤလၢလီၤဂီၤသၣ်, ဃိးသၣ်အိၣ်ကဲက့ၤလၢလီၤဂီၤသၣ်နီၤ. မ့မ့ၢ်ဃိးသၣ်ဒုးကဲလီၤဂီၤသၣ်ယံာ်လံ. ဃိးသၣ်ဒုး ဖဲယကျိာ်ပူၤန့ၣ် တမ့ၢ်လၢတဲကးကီၤသုဘၣ်. သၣ်ဃ့လီၤ ပှၤကျီပျီကျိာ်ပူၤမး, ပှၤကျီဘၣ်ဒီးဃိးသၣ်ဃ့, တမ့ၢ်ထဲယကျိာ်ဘၣ်. အဃိန့ၣ် တမ့ၢ်ခဲအံၤဘၣ်. ခဲအံၤကဒီး လၢတနံၣ်ညါအံၤမၤဝဲလၢသဲးသၣ်. အဃိန့ၣ် သဲးသၣ်တၢ်တအိၣ်ပှ့ၤဘၣ်. ပြၢးသၣ်တၢ်တအိၣ်ပှ့ၤဘၣ်, တၢ်တပှ့ၤတၢ်နီတမံၤဘၣ်. မ့မ့ၢ်တၢ်ဟဲထီၣ်လၢခူလၢဝ့ၢ်တကပၤအံၤန့ၣ် အပှ့ၤဒိၣ်မး, ဟုသးတတီၢ်တကလီၢ်, ဟုသးတတီၢ်တကလီၢ်အံၤ နတူၢ်ငါအီၣ်တနံၤမးန့ၢ်ဃိးမၢ, နွံမၢ, ဃိးမၢ, ခွံမၢလီၤဒီး တကလးမးတန့ၢ်ဒီး, အဃိန့ၣ်ပှၢ်တဃဲ, နဆါဒီးကျီၢ်တဒု, န့ၢ်ကရီကလီၢ် နွံကလီၢ်ဃိးကလီၢ်, ကျီၢ်ဖါတံၢ်တဒုန့ၢ်နွံကလီၢ်ဃိးကလီၢ်, အါကတၢၢ်ကလီၢ် 10, မ့ၢ်တန့ၢ်ကၢၢ်လိာ်ဘၣ်. အဃိန့ၣ် တၢ်နးတၢ်ဖှီၣ်သ့ၣ်တဖၣ်အံၤတုၤအိၣ်ပဝဲဒၣ် ကီၢ်ပယီၤဒီတဘ့ၣ်ပတဲသ့လီၤနီၤ, ခဲကနံၣ်အံၤန့ၣ် တမ့ၢ်ထဲယပှၤကလုာ်ဘၣ်. သနာ်က့န့ၣ် ယသးအိၣ်ဆၢဂ့ၤဆၢဝါက့ၤယပှၤကလုာ်, ယသးအိၣ် အဲၣ်ဒိးဃ့က့ၤတၢ်လၢ ကစၢ်ယွၤကမၤစၢၤက့ၤယပှၤကလုာ်, အဃိန့ၣ် ကစၢ်ယွၤကဒုးပူၤဒုးဖျဲးထီၣ်ယပှၤကလုာ်လၢကုၢ်အလီၢ်န့ၣ် အခဲအံၤလၢ ကစၢ်ယွၤကဒုးပူၤဒုးဖျဲးထီၣ်ယပှၤကလုာ်လၢကုၢ်အလီၢ်န့ၣ် အခဲအံၤန့ၣ် ပလိၣ်ဘၣ်ဝဲဒၣ် ပှၤမ့ၢ်ပှၤတီလၢကတီခိၣ်ရိၣ်မဲက့ၤ ယပှၤကလုာ် မ့မ့ၢ်တီတီန့ၣ်တဂၤ အိၣ်ဒီးတၢ်သူၣ်တီသးရၤ တၢ်တကွၢ်လီၤတၢ်လၢအနီၢ်ကစၢ်ဘျုးဘၣ် တသူတၢ်လၢအကစၢ်တၢ်ဘၣ်သးဘၣ်. ယလိၣ်ဘၣ်ပှၤခိၣ်ပှၤနၢ်ဒ်န့ၣ်တဂၤ လၢကစၢ်ယွၤကဟ့ၣ်စိဟ့ၣ်ကမီၤဟ့ၣ်သါ ပှၤကလုာ်မ့ၢ်နီၤ. အဃိန့ၣ် ယအဲၣ်ဒိးတဲ ဟ့ၣ်ဂံၢ်ဟ့ၣ်ဘါဟ့ၣ်တဆၣ်ထီၣ်ဘၣ်ယပှၤကလုာ်ဒ်န့ၣ်လီၤ. အဃိန့ၣ် သးကညီၤဝဲဒုး သးကညီၤဝဲဒိၣ်မး ပှၤကလုာ်အံၤ ပဝဲပအိၣ်လၢထံချၢကီၢ်ချၢဒုး တၢ်ဂ့ၢ်ကီလၢပဂီၢ်တအိၣ်ဘၣ်. အဃိန့ၣ် အဝဲ ပှၤမ့ၢ်တဲလၢပလီၤဖံးလဲဃီလဲတန့ၢ်ဘၣ်နာ်က့ ကတဲဒၣ်ဝဲ အတၢ်တဲအိၣ်ဒီးကတဲဒၣ်ဝဲ, ပဟံၣ်လဲဃီလဲပတကိၢ်ဘၣ်. ပမၤစၢၤဒံးပပှၤကလုာ် န့ၢ်ဒၣ်ဃီဒံးပူၤစဲးပူၤစဲး, တသ့ဖဲသ့, ဒီး ပအီၣ်ဘၣ်ဝံအီၣ်ဘၣ်ဘဲ, ပအီၣ်ကုၤအီၣ်ပှဲၤဒံးဒၣ်တၢ်ကစီၣ်ဒီလၢကစၢ်ယွၤတၢ်ဆိၣ်ဂ့ၤပှၤအဃိန့ၣ်နီၤ, အဃိန့ၣ် ပှၤတနီၤနီၤ ယထံၣ်လၢကတိၤတရီတပါယၤ တဲဝဲဒၣ်လၢ နအိၣ်အီၣ်နလီၤဟံၣ်လဲဃီလဲမး ဟဲတုၤလၢယဟံၣ်, ပှၤရၢန့ၣ်ဟဲတုၤလၢယဟံၣ်နီတဂၤဘၣ်. အဝဲ မ့ၢ်က့ၤထံၣ်ဘၣ်ပယီၤယဟံၣ်လၢကီၢ်ပယီၤဒီး ကတဲဒီးဝဲလၢယအီၣ်ကျိၣ်အီၣ်စ့ဒီး ယအီၣ်တၢ်ကရၢကရိစ့ ယအီၣ်လီၤဘၢခိၣ်ဖးလၤဆိ ကတဲဒီးဝဲဒ်န့ၣ်ဒီးအသ့ၣ်ညါဘၣ်. အဃိန့ၣ် ပှၤကညီဖိန့ၣ် အိၣ်အါမး မ့ၢ်ထံၣ်ဝဲယဟံၣ်ဘျီန့ၣ်ဒီး ကတဲပှၤတဂၤတ့ထီၣ်ဟံၣ်လီၤဘီလီၤမုၢ်ကဲဖးရမဲာ် အဝဲ အိၣ်ဒၣ်အီၣ်လီၤဘၢခိၣ်ဖးလၤဆိလီၤဒီး ကတဲဝဲဒ်န့ၣ် ကအိၣ်တနီၤ ဒီးပှၤကညီဖိဝဲဒၣ် အတၢ်ကတိၤန့ၣ် အိၣ်ဒၣ်တဲဒၣ်သ့ဒ်န့ၣ်လီၤမ့ၢ်နီၤ. လၢ အကတဲထီၣ်တဲထီတၢ် ကမၤလဲၤထီၣ်လဲၤထီတၢ်န့ၣ် တအိၣ်ဘၣ်. အိၣ်ဒၣ်လၢ တဲဟးဂူာ်ဟးဂီၤ တဲလီၤပှဲၤလီၤပှီၤ တဲတရီတပါတၢ် ဒုးတဲဝဲဘၣ်ဂ့ၤမး မ့မ့ၢ် တဲဝဲဘၣ်မၤဝဲဘၣ်ဂ့ၤမး မ့မ့ၢ်လၢကမၤထီၣ်မၤထီတၢ် ကတဲထီၣ်တဲထီတၢ် ကမၤထီၣ်မၤထီက့ၤ အပှၤကလုာ်ဒ်သိးအပှၤကလုာ်န့ၣ် ကပူၤဖျဲးထီၣ်က့ၤလၢကုၢ်လၢပှၤအလီၢ်ဒီး ကထူၣ်ဖျဲးထီၣ်က့ၤလၢ တၢ်ဆီၣ်တံၢ်မၤနၢၤ အပျံၤသကွီၤမၤတသ့နီတဂၤဘၣ်. အဃိန့ၣ်ယထံၣ်ယၤန့ၣ် အဃိန့ၣ်ယထံၣ်ယၤန့ၣ်ဒီး ယတဲယၤလၢနာ်က့ ယမ့ၢ်တဲတၢ်ဒီးဆါဘၣ်ပှၤမး တၢ်လၢယၤန့ၣ် ဒီးတၢ်ယဲပှၤမၤယၤန့ၣ်ဒီး ယတဲယၤလီၤပှၤ အဃိန့ၣ် ခဲအံၤန့ၣ် ယကလဲၤန့ၢ်က့ၤသုလၢတၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤဝးဝးလီၤ. ယဟးကနၣ် ယတကွဲးနီၣ်ကွဲးဃါ ယတမၤနီၣ်မၤဃါတၢ်ဆၢကတီၢ်တၢ်မတၤဒုဘၣ်. ယစံးဂၤအိၣ်ဒီဒူၣ် အဝဲဒၣ်ပှၤဆှၢန့ၢ်ယၤ BBC တၢ်ကစီၣ်မတၤအိၣ်ကဒု ကီၢ်ပယီၤဒီဘ့ၣ်လီၤခဲအံၤနီၤ. အဃိန့ၣ် ပကလဲၤက့ၤလၢတၢ်ကစီၣ် မ့ၢ်လၢ စကဲတဲယၤ မ့ၢ်လၢ အဝဲဒၣ် ဝဲကဒု ချင်းပြည်နယ်ဧါ လၢရခိုင်ပြည်နယ်ဧါ လၢ အဝဲဒၣ် ဝဲကဒုဧါ လၢကရ့ၣ်နံၤပြည်နယ်မတၤ ရှမ်းပြည်နယ်မတၤ ကုၢ်ပှၤကုၢ်တနံၤတနံၤနပယီၤအံၤ အဃိန့ၣ် ယခးမါန့ၢ်သု ဒုၣ်ဒါအံၤန့ၣ် တနံၤန့ၣ် အဝဲဒၣ် ပကတဲလၢယၤနိအဖီခိၣ်လီၤ. တနံၤန့ၣ် တစှၤန့ၣ် အလီၤစှၤတနံၤလီၤနီၤ, တနံၤန့ၣ်တလီၤစှၤန့ၣ် အဂၤတဆံဘၣ်, တစှၤန့ၣ်အဂၤတဆံဘၣ်နီၤ, တနံၤန့ၣ်, တနံၤလီၤဝဲန့ၣ် ဒွးမ့ၢ်ထံနီၤ, ပာ်လီၤဖဲတနံၤအဂၤတဆံလီၤ, ကဒွးတဲာ်န့ၢ်သုတနံၤအဂၤတဆံလီၤ, အနံၤတဆံန့ၣ်စဲးအါလဲၣ်, အနံၤတလါကိးန့ၣ်ကသံဆးလဲၣ် အန့ၣ် ပှၤမၤအီၤန့ၣ် တၢ်လီၢ်န့ၣ်ယတတဲလၢၤဘၣ်. ခဲတၢ်ပှၤမၤဝးဝးလီၤဒီး အဃိန့ၣ်တနံၤအဂၤတဆံလီၤ. အဃိန့ၣ် အဒုၣ်ဒါန့ၣ်အခဲအံၤန့ၣ် လီၤပှီၤလံ. အဃိန့ၣ် ဘၣ်ဒီးယတဲသုဝံၤလံတမ့ၢ်ဧါ, အဝဲဒၣ် စးထီၣ်အိၣ်ဖှိၣ်ဝဲဒၣ်ဖဲလါအီကူး 29 သီန့ၣ် ထုးထီၣ်သူဝဲဒၣ် စစ်ကြောင်းကြီးငါးကြောင်းန့ၣ်, စစ်ကြောင်းကြီးငါးကြောင်းန့ၣ် အနီၢ်ကီၢ်တၢ်တရၢန့ၣ် မၤဝဲလူၤပျၢၤလံ, လူၤ န့ၢ်ဝ့ကၠိၤလံ, မၤဝဲ စစ်ကြောင်းကြီးငါးကြောင်းရၢန့ၣ် အသ့ၣ်ဝဲသူဃာ်ဝဲဒၣ်တၢ်တရၢန့ၣ် လၤထးလံ, မၤဝဲတအီၣ်မံၤနီတဘျီအဃိန့ၣ် သုလဲၤခဲဘျုးတအိၣ်ဘၣ်, တလိၣ်ခဲဘၣ်. ခဲန့ၣ် စစ်ကြောင်းကြီးငါးကြောင်းန့ၣ် သူအီၣ်ဝဲဒၣ် သူအီၣ်ဒၣ်ပပှၤကညီလီၤ. ခါဆူညါကသူအီၣ်အါဒီး သုခိးကွၢ်, စစ်ကြောင်းကြီးငါးကြောင်းန့ၣ် အခဲအံၤ ဘၣ်ပျံၤဒိၣ်ကတၢၢ်တကြောင်းန့ၣ် မူးယစ်ဆေးဝါးစစ်ကြောင်းနီၤ. မူးယစ်ဆေးဝါးစစ်ကြောင်းန့ၣ် ဘၣ်ပျံၤအီၤဒိၣ်ကတၢၢ်လီၤ. အဃိန့ၣ် တၢ်တခါယတဲတလီၢ်လီၢ်လီၤ. အဝဲန့ၣ်ဘၣ်ဃးလၢမုၢ်ကျိၤဝဲၤကွာ်, ဘၣ်ပျံၤဒိၣ်ကတၢၢ်လီၤ. အဝဲန့ၣ် သူက့ၤဝဲန့ၢ်တၢ်တကြောင်းန့ၣ်လီၤ. မ့မ့ၢ်လၢအခၣ်ဃၢၤရၢန့ၣ် သူဝဲတန့ၢ်လၢၤဘၣ်. သူက့ၤဝဲန့ၢ်ဝဲဒၣ်တၢ်တကြောင်းအံၤန့ၣ် ပမ့ၢ်တပျီသးဘၣ်န့ၣ် အဃိန့ၣ်မၤတဘၣ်ဘၣ်. နကွၢ်ယတခွါလိၣ်ထံဂုၤသီတဂၤ, ယတခွါမုၣ်တဂၤဆှၢညါတၢ်ကစီၣ်တဲတကိးတၢ်ဒီးယၤ, အဝဲမူသံးဒီး အဖိခွါတၢ်ဆီၣ်လီၤတဲာ်အီၤလၢဟံၣ်ပူၤဘျီ, လီၤတဲာ်လၢကြၤလီၤဒီး အမဲာ်လီၤဆူလၢာ်ကၠီသံတိၢ် အဃိန့ၣ် အခဲအံၤန့ၣ် ဒုၣ်ဒါန့ၣ်သူဝဲဒၣ် စစ်ကြောင်းကြီးငါးကြောင်းအံၤန့ၣ် မၤဟးဂီၤပပှၤသူၣ်ဘီၣ်သးစၢ်ဖိ တရၢအံၤန့ၣ် ခီဖျိလၢ သူဝဲကသံၣ်မူၤဘှီးသ့ၣ်တဖၣ်အံၤ, တၢ်လၢပှၤသူကသံၣ်မူၤဘှီးရၢအံၤန့ၣ် ပှၤတထြုးထြီတအဲၣ်ဘၣ်, တၢ်သံးကစၢ်အီၤတထြုးဒီး ဟၢလၢဟါလါ န့ၣ် အဝဲန့ၣ် တၢ်တရၢန့ၣ် ပဘၣ်ပျီသး အဃိန့ၣ် အခဲအံၤန့ၣ် စစ်ကြောင်းကြီးငါးကြောင်းနီၤ, လၢစစ်ကြောင်းကြီးငါးကြောင်းအဂ့ၢ်န့ၣ် အခဲအံၤန့ၣ် ယကထုးဖျါန့ၢ်သု ရှဲရှဲဖိတခါလၢ အဝဲန့ၣ် မုၢ်ကျိၤဝဲၤကွာ် သူဝဲဒၣ်စစ်ကြောင်းကြီးငါးကြောင်းဝဲအံၤန့ၣ် သူဝဲမုၢ်ကျိၤဝဲၤကွာ် စည်းရုံးရေးနီၤ, သူက့ၤဝဲန့ၢ်ဒၣ် အဝဲဒၣ်ပကတဲလဲၣ် တိုက်ခိုက်ရေးနီၤ, တိုက်ခိုက်ရေး စည်းရုံးရေးဒီး အဝဲကဒုလီၤ. မ့မ့ၢ်လၢကျန်းမာရေးဒီး အဝဲကဒုတရၢန့ၣ် မ့မ့ၢ်လၢကျန်းမာရေးဒီး ပညာရေးန့ၣ် ဆီၣ်ဝဲတရံးဘၣ်. ပှၤသ့ၣ်ညါလံဒီး အဃိန့ၣ် ပပှၤကလုာ်ကျါ တသူလၢၤပယီၤကၠိလၢၤဘၣ်, အဘျုးတအိၣ်ဘၣ်န့ၣ် သ့ၣ်ညါဝဲဒီး အဘျုးအိၣ်ဒ်လဲၣ် နပယီၤခါ အခဲဒၣ် အပဒိၣ်တအိၣ်က့ၤဒီး အပဒိၣ်တအိၣ်ဘၣ်ဒ်သိးဒီး ပဝဲပှၤကညီဖိလီၤဒီး အဃိန့ၣ် နမၤဘၣ်ဝဲလဲၣ်. အဃိန့ၣ် အိၣ်သ့ၣ်အာဏာရှင်လီၤဒီး ပကွၢ်က့ၤလၢကျဲတဘိဒီးတၢ် ပှၤကညီနာ်က့ နကွဲၤထူဝ့ဒီး တၢ်ဃုထၢ concrete တၢ်ဃုထၢဒီတဘျီညါ အမ့ၢ်အိၣ်68 ဖျၢၣ်လီၤ. မ့ၢ်အိၣ်68 ဖျၢၣ် ကဲထီၣ်ဘၣ်လၢ ပှၤပလီၢ်ဆ့ၣ်နီၤသမ္မတ ဥက္ကဋ္ဌ မၤ election တၢ်ဃုထၢ ယပြၢဘူၣ်ဝဲသ့ၣ် ပှၤကျါအံၤ အမ့ၢ်အါန့ၢ်ယၤဘၣ်, အဃိန့ၣ် ယအဲၣ်ဒိးတဲယၤန့ၣ် တမ့ၢ်လၢယထီဒါသ့ၣ်ဝဲဘၣ်. အနီၢ်ကီၢ်န့ၣ် အသ့ၣ်ဝဲမၤတၢ်အံၤန့ၣ် ကဲဝဲအာဏာရှင်လိၤလိၤလီၤ. ဟံးစိဟံးကမီၤ ဒ်သိးဒီးကန့ၢ်တၢ်စိတၢ်ကမီၤန့ၣ် ကူၣ်ထီၣ်ဖးလီၤ ထုးတၢ်ဆၢကတီၢ် လၢန့ၣ်လၢအံၤလၢဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤတဟ့ၣ် တၢ်ခွဲးတၢ်ယာ်လၢအဝဲသ့ၣ်ကပၢဆှၢတၢ်ဆူညါဃီ ကလဲၤထီၣ်လဲၤထီအဂီၢ်န့ၣ် သုတဘၣ်ဆိကမိၣ်ဘၣ်. အိၣ်က့ၤလၢသုပှၤကလုာ်အံၤန့ၣ် သုမ့ၢ်နာ်အီၤတမှံ တၢ်တတီတတြၢ်ဘၣ်န့ၣ် သုကလီၤဘျၢလၢတၢ်တတီတတြၢ်ဘၣ်ပူၤဒီး သုပှၤကလုာ်ကလီၤမၢ် နာ်က့လၢပှၤကျါန့ၣ် ယတပာ်ဘၣ်. အဃိန့ၣ် ယအဲၣ်ဒိးတဲသု, ယအဲၣ်ဒိးတဲဟူဘၣ်ယပှၤကလုာ်ခဲလၢာ်လီၤ. လၢပှၤကျါယတပာ်ဘၣ်. အခဲအံၤ ယကနၢ်ဟူဒီးတၢ်ကစီၣ် ပြဲးကလၤ တခါဘၣ်တခါ တခါဘၣ်တခါ, ခဲအံၤန့ၣ် KNU အတၢ်လီၤဖးန့ၣ် အါထီၣ်ကဒီးလံ. အစၢဖျါထီၣ်ရုၢ်ရုၢ်လီၤ. တၢ်တခါအံၤန့ၣ် အစၢဖျါထီၣ်ဒ်လဲၣ်, ယအဲၣ်ဒိးတဲသု, ပာ်သူၣ်ပာ်သး, အခဲအံၤ သုးက့မြောက်ပိုင်း, သုးက့တောင်ပိုင်း ခါဆူညါကဲထီၣ်က့ၤကြီကးကံသ့, ကီၢ်သူလ့ၤန့ၣ် ကအိၣ်ထီၣ်ခံက့န့ၣ် လီၤတံၢ်လီၤ. ဘၣ်မနုၤယဘၣ်တဲကအိၣ်ထီၣ်ခံက့လဲၣ်, တၢ်ဖီၣ်လီၤစုအံၤတဘုးဘၣ်ပံန့ၣ် ပြၢသါအါထီၣ်ကွ့ၢ်ကွ့ၢ်လီၤ. လၢတောင်ပိုင်းတကပၤအံၤန့ၣ် ကဖီၣ်လီၤက့ၤစုဒီး မြောက်ပိုင်းတကပၤအံၤန့ၣ် တဘုးလၢကဲဆီၣ်လၢၤဘၣ်. ဘၣ်မတၤလဲၣ်လၢ ယတဲလံ လၢယဲၢ်ခၣ်တီၤတၢ်ဂ့ၢ်န့ၣ် ယတဲသုရှဲရှဲလီၤ. ယဲၢ်ခၣ်တီၤတၢ်ဂ့ၢ်န့ၣ် ဖုကၠီၤနံၤဒီးဖုဘီန့ၣ် ခးလိာ်သး ဒုးလိာ်သး အခဲအံၤ ယကနၢ်ဟူဝဲဃဲဃဲဃဲ တၢ်မ့ၢ်ယတတဲဘၣ်. တၢ်တဲမုၢ်တဲဖးသ့ၣ်တဖၣ်အံၤ အါထီၣ်ကွ့ၢ်ကွ့ၢ်လီၤ. အဃိန့ၣ် မင်းအောင်လှိုင်န့ၣ် ကတီၢ်ထီၣ်ဝဲ ကမၤထီၣ်ဝဲန့ၣ် အဝဲန့ၣ်နာ်က့န့ၣ် ကဲဝဲဒၣ် စည်းရုံးရေးစစ်ကြောင်းကြီး တကြောင်းက့လီၤနီၤ. အဃိန့ၣ် ဘၣ်မနုၤဃိလၢတၢ်သ့ၣ်တဖၣ်န့ၣ် ကကဲထီၣ်သးန့ၣ် ပဒီတဒၢတသ့ဘၣ်လဲၣ်. ယၤယကဲ KNU ဥက္ကဋ္ဌ တမ့ၢ်ဧါ. KNLA န့ၣ် ကဘၣ်ကနၣ်ယကလုၢ်လီၤ. မ့ၢ်တကနၣ်ယကလုၢ်ဘၣ်န့ၣ် ပှၤဝဲန့ၣ် တကနၣ်ယကလုၢ်ဒုး ယကတီၢ်ထီၣ်လၢပၣ်လံမၣ်ပူၤဘျီ တၢၣ်ပီၣ်တဲသကိးလၢအဂ့ၢ်လီၤ. ပှၤဝဲတကနၣ်ယကလုၢ်ဘၣ် သုးခိၣ်ကျၢၢ်ဝဲအံၤ ပကမၤဒ်လဲၣ်. ခီဖျိလၢတကနၣ်ပကလုၢ်ဘၣ်ဒုး ပှၤအံၤဒုးမၤသကိးတၢ်ဒီးဒုၣ်ဒါလီၤန့ၣ် ပကဘၣ်တြူာ်အီၤတဘျီဃီလီၤ. နကလုၢ်မ့ၢ်သီၣ်ထီၣ်ယါန့ၣ်ဒီးဝံၤလီၤဒီး နသုးခိၣ်ကျၢၢ်ဝဲန့ၣ် ဘၣ်ကွံာ်န့ၢ်ဝဲပှၤခံပူၤန့ၣ် ခီပညီယအဲၣ်ဒိးတဲယၤန့ၣ် အအံၤတမ့ၢ် သုးခိၣ်ကျၢၢ်ဒီး သုးခိၣ်ကျၢၢ်ဒီး အိၣ်ကထး ခံပူၤတဆူဃီဘျီဒၣ် ကလၢၢ်လီၤဒံၣ်ချံယၢ်ခီယၢ်ခီဘျီဒီး ပကဝံၤလီၤ. အဃိန့ၣ် နမၤဘၣ်ဝဲလဲၣ်နီၤ. အဃိန့ၣ် ဖုကစၢၢ်တဲနါစိၤတၢ်ဘၣ်နီၤ ပဲာ်ထံနီၤဖး ခါဆူညါတၢ်သ့ၣ်တဖၣ်န့ၣ် ကဘၣ်လၢပှဲၤခဲလၢာ်လီၤ. အဝဲန့ၣ် ဖုကစၢၢ်တဲကြီတၢ် တၢ်လၢဖုကစၢၢ်တဲကြီတၢ်နီတဘျီဘၣ် ဒီးကတဲနါစိၤတၢ်ဒီးတအိၣ်ယံၤဘၣ်. ဒ်သိးဖုကစၢၢ်ကဲဒုး တလၢထီၣ်ပှဲၤထီၣ်ဘၣ်ဒီးအိၣ်တသ့ဘၣ်. လၢထီၣ်ပှဲၤထီၣ်လီၤ. အခဲအံၤသုခိးကွၢ် ခါဆူညါ 2024 25 ကီၢ်သူလ့ၤတောင်ပိုင်း ကီၢ်သူလ့ၤမြောက်ပိုင်း ကအိၣ်ထီၣ် ကီၢ်သူလ့ၤတောင်ပိုင်း န့ၣ် မြောက်ပိုင်း န့ၣ် ကဘၣ်အိၣ်ထီၣ်. အဃိန့ၣ် တၢ်ဂ့ၢ်ဝဲယတတဲနီတဘျီဘၣ်. အခဲအံၤယကွၢ်အဆၢဖျါထီၣ်တရူးလီၤအဃိန့ၣ် ယအဲၣ်ဒိးတဲဖျါ ယအဲၣ်ဒိးတဲဟူဘၣ်က့ၤယပှၤကလုာ် တၢ်လၢကစၢ်ယွၤန့ၣ် ကမၤတၢ်န့ၣ်မၤတၢ်လီၤ. ပှၤကညီန့ၣ် ကထိၣ်ဃူဒီးပသးဖဲထိၣ်ဃူသ့, အဃူတန့ၢ်ဘၣ်. အဃိန့ၣ် ကစၢ်ယွၤတုၤလၢဒိးကိးထီၣ်ဖၤရိၤအသးန့ၣ် ဖၤရိၤန့ၣ် ကဘၣ်မၤဟးဂီၤတၢ်, တုၤလၢပှၤအံၣ်စရ့လးဖိအိၣ်လၢအကီၢ်ပူၤတသ့လၢၤဘၣ်န့ၣ် ဃုထီၣ်ဝဲကျဲသူဝဲဒၣ် ကၠီမိၤၡ့ တမ့ၢ်အသူကၠီမိၤၡ့တကျ့မဲာ် တဲလီၤတၢ်ဆိၣ်လီၤတၢ်ခဲတဂၤဘၣ်နီၤ, ကၠီမိၤၡ့လၢပျၢၤန့ၣ် ကၠီမိၤၡ့ဆှၢပှၤအံၣ်စရ့လးဖိ, တမ့ၢ်ကၠီမိၤၡ့နါစိၤ ဆိၣ်လီၤတၢ်တဲလီၤတၢ်မူၤထီၣ်သံးဆိၣ်လဲၤလိာ်တၢ် လၢကီၢ် လၢအဝဲအိၣ်မဟါတဂၤအံၤ တမ့ၢ်ဘၣ်နီၤ, န့ၢ်ထီၣ်ဒီးယအါဒံးတဘ့ၣ်ဟးဆှၢန့ၢ်လိာ်သးတလံၤ ဆိကမိၣ်သးကမၤဘၣ်ပတီၢ်ထဲလဲၣ်, ဆိကမိၣ်သး ကကူၣ်ထီၣ်ဖးလီၤဝဲပတီၢ်ထဲလဲၣ် ကွၢ်ဝဲလၢ ယလီၤမၢ် အဃိန့ၣ် ဆိကမိၣ်သးဟဲတကျိၤဘၣ်ပဲတြီတဂၤဒီး ကဒုးအီၣ်ဝံၣ်အီၣ်ဆၢဒီး ဆီကံၣ်ဒုၣ်ကၠီၣ်နီၣ်တခီဧါ, ဆိကမိၣ်မ့ၢ်ဖုကစၢၢ်ပှၤပျုၢ်, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပကလဲၤဆူတၢ်ဂ့ၢ်ခံထံၣ်တထံၣ်, တၢ်ဂ့ၢ်ခံထံၣ်တထံၣ်လၢအဝဲ အခဲအံၤန့ၣ် ပယီၤသူအီၣ်ပပှၤကညီဖိ, ထီဘိန့ၣ်ယတဲလီၤ ပယီၤန့ၣ်သူအီၣ်ပပှၤကညီဖိ တသူဝဲအပှၤဘၣ်, မ့ၢ်သူအပှၤဟီတကၠိၢ်ဖိလီၤမၢ်လီၤ. အဃိန့ၣ် သူအီၣ်ပပှၤကညီဖိ ခဲလၢာ်ခဲဆ့န့ၣ် အဝဲသ့ၣ်စးထီၣ်သူဝဲပှၤကညီဖိခဲလၢာ်လီၤ. လၢမုၢ်ကျိၤဝဲၤကွာ် ဖျါလီၤဝဲကသံၣ်မူၤဘှီး ကသံၣ်ကသ့ၣ်ကသံၣ်ကသီ ဝံၤဒီးလၢထံရူၢ်ကီၢ်သဲး တပျုာ်ဝဲ ဒီးလီၤလီၤလၢစံယိယ့ တၢ်စံယိယ့နထံၣ်ဧါ. အဃိန့ၣ် တၢ်ခါယတဲလၢညါတဘျီလံ. လၢန့ၣ်ခီန့ၣ် မ့ၢ်အီၤလဲၣ် အိၣ်ဖှိၣ်ဆၢတဲာ်လီၤလၢ ဖွဲ့စည်းပုံ အဝဲကၠီဒုန့ၣ် ကအိးထီၣ်ဝဲဒၣ် စစ်ကြောင်းကြီးငါးကြောင်းန့ၣ် လၢန့ၣ်ခီအိးထီၣ်ဝဲဝံၤလဲၣ် နီၢ်ကီၢ်န့ၣ် လၢစစ်ကြောင်းကြီးငါးကြောင်း တအိၣ်ဖှိၣ်ဆၢတဲာ်ဝဲန့ၣ် ပဖုမူတူအိၣ်ထး လီၢ်လံၤလဲၤလီၤလၢ မဲာ်ကသးန့ၣ် အဝဲဒၣ်လူၤဒူၣ်ခးယုၤပှဲၤမၤဝဲန့ၣ် တဲနၢ်ပၢၢ်ကမျၢၢ်ပကလဲၤလၢ အဝဲဒၣ် တၢ်မုာ်တၢ်ခုၣ်ကျဲလီၤ. အဝဲလီၤဒီးလၢဖးပြး ဟးက့ၤထီၣ်ဒီးလၢကီၢ်ဆၢလၢ DKB တၢ်လီၢ်ဖဲလဲၣ်တီၤလဲၣ် ယတပှၤဆှၢန့ၣ် အနာ်ယတကွၢ်ဃုာ်ကွၢ်ဂီၢ်ဘၣ်. အဝဲကၠီဒုဒီးအဃိန့ၣ် အဃိန့ၣ် တၢ်တရၢန့ၣ် သူအီၤဝဲ ဝံၤကဒီးဒီး ကဘၣ်က့ၤတဲကဒါလီၢ်ခံဒီး တၢ်တဲဆဲးလီၤသး အဝဲကၠီဒုန့ၣ် ဒုၣ်ဒါသူအီၤပပှၤန့ၣ် အဃိန့ၣ် နကွၢ် သုးခိၣ်ဒးဘီထီၣ်န့ၣ် ယဲၢ်ခါတၢ်ဝံၤဘျီန့ၣ် ပယီၤန့ၣ်ဆှၢထီၣ်မီၤဆ့ၣ်သူ, ပယီၤဆှၢထီၣ်မီၤဆ့ၣ်သူဝဲ ဖုကၠီနံၤဆှၢလီၤဒီး အပှၤဖိသၣ်ဖဲဝဲန့ၣ်, ပှၤဖိသၣ်သံတဘျုးဂၤ, ပှၤတသ့ၣ်ညါဘၣ်, ပှၤတဒုးဖျါဘၣ်. နကွၢ်လၢသုးက့လွံၢ်နာ်က့န့ၣ် ယအဲၣ်ဒိးတဲသုရှဲရှဲလီၤ. သုးက့လွံၢ်န့ၣ် ဖဲကၠီဖိဆံးသံန့ၣ် အဝဲဒၣ် သုးခိၣ်မူဂ့ၤန့ၣ် အပှၤသံဖဲန့ၣ်တဂၤ, ဘၣ်ဒိခီၣ်တိာ်ဖဲန့ၣ်တဂၤစ့ၢ်ကီး, တတဲဖျါပှၤတတဲဖျါဘၣ်. အဃိန့ၣ် အက့ၤဘၣ်ဒိက့ၤမတၤလဲၣ်, အဘၣ်ဒိပပှၤကညီဖိလီၤ. အဃိန့ၣ် ပဂဲၤထံရူၢ်ကီၢ်သဲး ပမ့ၢ်တနၢ်ပၢၢ်ထံရူၢ်ကီၢ်သဲးဘၣ်, ပမ့ၢ်အဲၣ်ဒိးမၤသကိးတၢ်ဒီးဒုၣ်ဒါရှဲရှဲန့ၣ် မၤပျီပျီ, လဲၤရှဲရှဲ, မၤဒ်သိးကွဲၤထူဝ့ၢ်မၤတဂ့ၤ. ယအဲၣ်ဒိးတဲသု, သုမၤတၢ်သုသုဘၢဘၢ သုသုဘၢဘၢ, ပှၤမ့ၢ်စိာ်စွဲသုတပှၢ်တၢၢ် ပှၤမ့ၢ်တဲသုတပှၢ်တၢၢ် သုတဲလၢတမ့ၢ်ဘၣ်, သုတဲကမျၢၢ်လၢတမ့ၢ်ဘၣ်, သုမၤတၢ်ကီၢ်ရ့ၣ်လီၤပှီၤတဘ့ၣ်ဘ့ၣ်တဘ့ၣ်ဘ့ၣ်အံၤ ကပယီၤအါထီၣ်လၢထံဆၢကီၢ်ဆၢ, ဒီးသုးက့လီၤပှီၤတဘ့ၣ်ဘ့ၣ်တဘ့ၣ်ဘ့ၣ်, အဃိန့ၣ် ခဲအံၤလီၤပှီၤလၢာ်လံဒီး သုးက့ဃုလီၤပှီၤ, သုးက့လွံၢ်လီၤပှီၤ, သုးက့နွံလီၤပှီၤ, သုးက့ဃုလီၤပှီၤနာ်က့န့ၣ်, ပှၤတြီဆၢဒုးဆၢတၢ်အိၣ်ဒံးအဃိန့ၣ် မၤသးလီၤစှၤလဲၣ်ဘူးဒံး, မ့မ့ၢ်သုးက့နွံန့ၣ် သုပှၤန့ၣ် သုပီလီၤသးသၢဒူၣ်န့ၣ်, အနီၣ်ဂံၢ်တၢလီၤလီၤ KTLA အိၣ်ဖဲသုးက့ဃုပူၤတဒူၣ်ဒီး သုကမၤဒ်လဲၣ်. အဃိန့ၣ် ယသ့ၣ်ညါသုတၢ်အဂ့ၢ်တၢ်ကျိၤ သု information တကဲလၢၤယၤ, အဃိန့ၣ် အိၣ်ဒၣ်သုဖီၣ်လီၤစု နမၤနးနးတၢ်နၢ်ပၢၢ်လၢ PC တကဲးကဲး လၢ DKBA အကျိုးပြုတကဲးကဲး လၢန့ၣ်တကဲးလၢတကဲး, ဒီးသုဖီၣ်လီၤသုစုဒီး BGF ဒီး အဝဲ မ့ၢ်အီၤလဲၣ်ဒီး KNU KNLA ဖဲဘၣ်န့ၣ် တရၢန့ၣ်ဒီး တၢ်ဖးနးညါနီၤ အဃိန့ၣ် ပှၤသူသူအီၣ်သုန့ၣ်, အဃိန့ၣ် ဖိသ့ၣ်လံၤသ့ၣ်ဧၢ, အခဲအံၤန့ၣ် တၢ်ဝဲအံၤန့ၣ် ပဘၣ်စၢၤဘၣ်အတီၤတဖၣ်အတီၤလံနီၤ. တၢ်ဝဲအံၤန့ၣ် ပဘၣ်စၢၤဘၣ်အတီၤတဖၣ်အတီၤလံ. အဃိန့ၣ် လၢပူၤကွံာ်လၢညါယတဲမး, ယပၢ်လဲၤထူဂၢၤဘီဒီးပယီၤသုး, ယလဲၤပိာ်ခံ တုၤလၢပှၤန့ၢ်ဆူၣ်ပှၤဟးက့ၤဟ့ၣ်လီၤယၤ ပဲာ်ပဲာ်မံ ဒီဒူၣ်ဒီထၢ, န့ၣ် ယပၢ်ဟးက့ၤဟ့ၣ်လီၤယၤ ကိၣ်မတၤပဲာ်ပဲာ်မံမတၤဒီဒူၣ်ဒီး အဝဲသ့ၣ် ထူဘီန့ၢ်ဆူၣ်ထူဂၢၤဘီဒီးပယီၤန့ၣ်, အန့ၣ်ကီၢ်သူလ့ၤ, အဝဲတဂၤန့ၣ် ကီၢ်သူလ့ၤ အဝဲတဂၤန့ၣ် ပယီၤသုး, ဖဆပလသုးခါဖဲဘၣ်န့ၣ်, အဃိန့ၣ် ပှၤမၤတၢ်ဝဲအံၤန့ၣ် တဆီတဆီန့ၣ် နာ်က့န့ၣ် လၢခံက့ၤန့ၣ် တကၠိၢ်ဖိန့ၣ် အဝဲကဲထီၣ်တၢ်လီၤမုၢ်လီၤဖးလီၤ. အအံၤနာ်က့တကဲထီၣ်တၢ်လီၤမုၢ်လီၤဖးဘၣ်တသ့ဘၣ်. နမၤဃူမၤဖိးလိာ်သး ဖဲလၢမၤဃူမၤဖိးတကၠိၢ်ဖိန့ၣ် ဖီၣ်လီၤစုတဘုးလၢၤဘၣ်. လၢညါန့ၣ် ထံဂုၤကီၢ်ဂၤတၢ်ဆီၣ်သနံးမးတအိၣ်ဘၣ်. လၢညါန့ၣ် ထံဂုၤကီၢ်ဂၤ တၢ်ဆီၣ်ဟ့ၣ်ဂံၢ်ဟ့ၣ်ဘါန့ၣ် ဖဆပလပဒိၣ်န့ၣ် အမဲရကၤမၤစၢၤဒီဒူၣ်ဒီထၢ အဃိန့ၣ် တၢ်လၢအမဲရကၤန့ၣ် တစဲးဝဲဒၣ် Communist Party ဘၣ်. အဃိန့ၣ် Communist ခီဒုး အမဲရကၤတစဲးဘၣ်လီၤဒီး ပှၤဂီၤထီၣ်န့ၣ် ပယီၤဒီးထီဒါလီၤက့ၤသးကဒဲကဒဲဒီး ကဲဝဲဒၣ် Communist မးနီၤ. တၢ်ဘူၣ်တၢ်ဘါတအိၣ်ဘၣ်ပှၤဒူၣ်န့ၣ်. အဃိန့ၣ် ဒ်သိးကလံၤကပျီန့ၣ် အမဲရကၤဆှၢလီၤဝဲကျိ ဒိၣ်ကျိထီမတၤဒုမတၤဒု, တုၤလၢပှၤမၤဃီ တမၤက့ၤလၢပယီၤလၢၤဒီး မၤက့ၤပှၤကညီဖိဖးဖးလဲၣ်. အဃိန့ၣ် ပပှၤကညီဖိန့ၣ် ဘၣ်တူၢ် ဘၣ်တူၢ်နီၤ, ဘၣ်တူၢ်တၢ်တဆီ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 , လီၤပျံၤဒိၣ်မး. အဃိန့ၣ် တၢ်တခါအံၤန့ၣ် ယကတဲသုတဘျီကဒီး စစ်ကြောင်းကြီးငါးကြောင်းဝဲအံၤန့ၣ်, စစ်ကြောင်းကြီးငါးကြောင်းဝဲအံၤန့ၣ် က့ၤတဲဆဲးဝဲဒၣ်ဒီး အကျင့်စာရိတ္တပျက်အောင် လုပ်ရမည်နီၤ. ကီၢ်တဘ့ၣ်အံၤန့ၣ် ဒ်သိးဒီးပပၢအီၤကန့ၢ်နံၣ်တကထိနံၣ်တကယၤအဂီၢ်န့ၣ် အကျင့်စာရိတ္တပျက်အောင် လုပ်ရမယ်. အဃိန့ၣ် ခဲအံၤန့ၣ် ပှၤမၤဟးဂီၤပကျင့်စာရိတ္တဒ်လဲၣ်. ခိၣ်နၢ်တနီၤန့ၣ် ပှၤသြီလီၤလၢမုၢ်ကျိၤဝဲၤကွာ်, ဖိလံၤတနီၤန့ၣ် ပှၤသြီလီၤလၢကသံၣ်ကသ့ၣ်ကသီကသ့ၣ် ခိၣ်နၢ်အဝဲဒၣ်ကၠီဒုန့ၣ် အဃိန့ၣ် မ့ၢ်အီၤလဲၣ်န့ၣ် ထီဘိန့ၣ်တဲဝဲဒၣ် NCA အဃိန့ၣ် နမ့ၢ်ကနၣ်လၢကၠီတီနံ ကွဲၤထူဝ့မတၤ တၤဒိၣ်မူမတၤတဲလီၤဝဲဒၣ် NCA အခန်းတစ်မှာ အကုန်လုံးဖျက်သိမ်းလိုက်တယ် ပျက်ပြားပြီ. အဃိန့ၣ် ဒေါ်မြရာဇာလင်း ရခၢၣ်မုၣ်တဂၤတဲဖျါထီၣ်ထံၣ် ရှဲရှဲဖိလဲၣ်ဧါ. တၢ်တဟးဂူာ်တၢ်တဟးဂီၤနီတမံၤဘၣ်. အဃိန့ၣ်ဝံၤဒီး PC တၢ်မၤယတအဲၣ်ဒိးထီၣ်ဘၣ်တၢ်ရဲၣ်န့ၣ် PC အနဲၣ်ရွဲၣ်ခိၣ်ကျၢၢ်န့ၣ်အဂ့ၢ်တဲဝဲ တဟးဂီၤဘၣ်, မ့ၢ်ဒၣ်ပအိၣ်ပတုာ်လီၤ. အကလဲၤဟးဂီၤဒ်လဲၣ်. ပကွၢ်ပသ့ၣ်ညါဒီး အဃိန့ၣ်ပတတဲဘၣ်. ပမ့ၢ်တဲဒီးလီၤဂာ်ဒ်သိးဒီး ကဒဲကဒဲပှၤဘျၢၣ်လီၤသးယါန့ၣ် အဃိန့ၣ် တၢ်ကၢၣ်တဲသး နမ့ၢ်တဲလၢဟးဂီၤဒီးတၢ် ဆက်ဆံရေးရုံးရၢတၢ် ပှၤတဒွဲၣ်အူအီၤနီတဖျၢၣ်, ဃိၣ်သၢဖျၢၣ်အီၤအိၣ်, မဲၢ်သမံၣ်ခံအီၤအိၣ်, ဝဲကၠီဒုအီၤအိၣ်, ဟးဂီၤဒီးလၢၢ်ဒိၣ်တဖျၢၣ်လီၤဒီး ဖးအါဒီးအိၣ်, အဆိးမ့ၢ်ဖးအါလီၤဒီး တၢ်တမၤဟးဂီၤနီတမံၤ, အဃိန့ၣ် ကလဲၤဟးဂီၤဒ်လဲၣ်. အဃိန့ၣ် ရှဲလီၤ ဒီးမၠၣ်ယၤစၢ်လ့ တဲလီၤဝဲရှဲရှဲဖိန့ၣ်, အဃိန့ၣ် ယကနၣ်ဂီၤထံဂီၤတၢ်, ယတအဲၣ်ဒိးတဲ, အဃိန့ၣ် ယအဲၣ်ဒိးတဲမၢလီၤက့ၤဝဲဒၣ် ကၠီတီနံတၢ်ဒိၣ်မူဒီးကွဲၤထူဝ့န့ၣ် လံၣ်အီၣ်သုပှၤကမျၢၢ်လၢၤတဂ့ၤ, လံၣ်အီၣ်သုပှၤကလုာ်လၢၤတဂ့ၤ. မၤက့ၤတၢ်တီတီလိၤလိၤ, သုမ့ၢ်တမၤတၢ်တီတီလိၤလိၤဘၣ်န့ၣ် ပာ်လီၤကွံာ်သုဘီဒ့ဖဲ, ပာ်လီၤကွံာ် သုတၢ်စိတၢ်ကမီၤဖဲ ကညီဒီကလုာ်စၢဖှိၣ်ကရၢအစိၤဘှဲခိၣ်န့ၣ် ဝံၤဒီးက့ၤလီၤဝဲကသိးဒီး အဝဲ မညီမီၢ် ရှဲလီၤ. ဝဲန့ၣ်ပတတဲအါသုလၢၤဘၣ်. ပတတဲအါတဲစှၤသုလီၤ. ကွၢ်လၢသုကလဲၤ ကွၢ်သုကမၤသုကမၤ, အဃိန့ၣ် အဝဲ ပှၤသးပှၢ်မၤပာ်ဝဲဒီးလုၢ်လၢထါ သီသံခိၣ်လၢအလုၢ်ခဲ, ပှၤဂီၤခိၣ်လၢအလုၢ်ခဲ, ပှၤလဲၤပှၤဘၣ်ကျီဃိကျဲ, ပှၤလဲၤပှၤဘၣ်ကျီဃိကျဲ, ပှၤတဃိကျဲမ့ၢ်ပဒဲ, လဲၤဒၣ်နဲလီၤမၢ်ဒၣ်နဲ ဝံၤလီၤ. အဲၣ်ဒိးတဲယၤန့ၣ်လီၤ. အဃိန့ၣ် ပဝဲပအိၣ်တီၢ်က့ၤလၢခံရဲ ပကမၤတၢ်ဝဲ, ပှၤသးပှၢ်တဲဝဲဒၣ် သီသံခိၣ်ထုးထီယဲၢ်, ပှၤဂီၤခိၣ်ထုးထီယဲၢ်, တၢ်ဒိၣ်ထိၣ်သူထီၣ်တကဲ, တၢ်ဒိၣ်ထိၣ်ကိးထီၣ်တကဲ, တၢ်အဂီၤဆံးမ့ၢ်ထိၣ်ဘှဲ တပျုာ်ဒံးထီၣ်ရဲၣ်ရဲၣ်လီၤ. အဃိန့ၣ်တလိၣ်ဘၣ်, ပာ်တီၢ်လီၤကွံာ်တၢ်သ့ၣ်တဖၣ်န့ၣ် ပကထီၣ်ဒၣ်ဝဲ, သုထီၣ်တကဲဘၣ်, သုထီၣ်တပာ်စ့ၢ်ကီးဘၣ်, ပသ့ၣ်ညါပကွၢ်ဖျါလံတကံလီၤ, ပာ်လီၤ, ပကထီၣ် အဝဲန့ၣ် ယအဲၣ်ဒိးတဲဒၣ်, ယအဲၣ်ဒိးတဲဟူဘၣ်ယပှၤကလုာ် ဒ်န့ၣ်, တၢ်ဂ့ၢ်သၢထံၣ်တထံၣ်, ဆၢကတီၢ်မုၢ်မဆါတနံၤညါအံၤ, တၢ်ဖျါဘၣ်ယၤတခါရှဲရှဲဖိလီၤ. အဃိန့ၣ် တၢ်ဖျါဝဲတခါအံၤန့ၣ် ဖျါဝဲဒၣ်လၢ KTLA ဘၣ်တၢ်ဒုးအိၣ်ထီၣ်အီၤန့ၣ်တနံၣ်ဘျဲၣ်ဖိဒံးလီၤ. တနံၣ်ဒီးတလါခံလါဖိအံၤန့ၣ် ပှၤတနီၤနီၤန့ၣ်ကိၢ်ဝဲသး အိးထီၣ်ကျၢၢ်လီၤ အတၢ်ဆိကမိၣ်ဆိကမးသ့ၣ်တဖၣ် ဘၣ်ယိၣ်ဝဲဒၣ်လၢ KTLA န့ၣ် ကဒိၣ်စိ ကဖျိးစိ KTLA မ့ၢ်ဒိၣ်စိမ့ၢ်ဖျိးစိဘျီန့ၣ် အဝဲသ့ၣ်န့ၣ် အမံၤတအိၣ်လၢၤဘၣ် အမံၤကဟးဂီၤ အဝဲသ့ၣ်န့ၣ် KNU KNLA တနီၤ KNU KNLA တနီၤန့ၣ် အတၢ်ပာ်သးအိၣ်ဒံးန့ၣ် အတၢ်ဆိကမိၣ်အိၣ်ဒံးန့ၣ် နာ်က့န့ၣ် မ့မ့ၢ်လၢပဖိပလံၤလၢအရှ့ၣ်တၢ်န့ၣ် ဖီၣ်လီၤစုလဲၤသကိးမၤသကိးဒုးသကိး မ့မ့ၢ်လၢ social media ဒီးပဒိၣ်သ့ၣ်တဖၣ် သုးခိၣ်သုးနၢ်တနီၤသ့ၣ်တဖၣ် အတၢ်ပာ်သးန့ၣ် ပျံၤဝဲ လၢ KTLA န့ၣ် ကဒိၣ်စိန့ၣ် ကလုာ်ဘၢကွံာ်သ့ၣ်ဝဲန့ၣ် သုတလိၣ်ပျံၤဘၣ် ယအဲၣ်ဒိးတဲသု သုမၤတၢ်မ့ၢ်တီမ့ၢ်လိၤ သုတလိၣ်ပျံၤ KTLA နီတဂၤဘၣ်. သုတလိၣ်တဲဆါစ့ၢ်ကီးဘၣ်. KTLA တဒုးအပှၤကလုာ်ဘၣ်. KTLA ကဒုးအဒုၣ်အဒါ, ကမၤလီၤပှီၤဂ့ၤအဒုၣ်အဒါ, မီၢ်စိရိၤတဖုအံၤလၢအန့ၣ်လီၤ. ဒီးကသူၣ်ထီၣ်ဆီလီၤက့ၤ ကီၢ်သူလ့ၤ တၢ်သူၣ်ထီၣ်ဆီလီၤကီၢ်သူလ့ၤ ပၣ်တံၣ်လၢအအိၣ်ပာ်ဝဲဒၣ် KNLA, KNU ပၣ်တံၣ်န့ၣ် မ့ၢ်ကညီဒီကလုာ်စၢဖှိၣ်ကရၢပၣ်တံၣ် လ့ၤတက့ၢ် တၢ်တတၢၢ်ကွံာ်အီၤဘၣ်. အဃိန့ၣ် ယအဲၣ်ဒိးတဲနၢ်ပၢၢ်ဝဲဒၣ် ပှၤလၢအတကျၢၤထံရူၢ်ကီၢ်သဲးဒီးအတကျၢၤသံဘၣ်သ့ၣ်တဖၣ် ရှဲရှဲဖိလီၤ. ယတဲကလၤဝါဘၣ်, တဲကလၤဝါဘၣ်တၢ်လီၤ. ထံရူၢ်ကီၢ်သဲး ယံာ်မါဆဲး, ထံရူၢ်ကီၢ်သဲးခးဆဲး ယံာ်မါဆဲး အိၣ်ထဲလဲၣ်န့ၣ် အိးထီၣ်ကျၢၢ်လီၤန့ၣ် ဖုကစၢၢ်သ့ၣ်ညါလီၤ. ယအဲၣ်ဒိးတဲ ဖုကစၢၢ်တဲကွၢ်ကီးဘၣ်. အဃိန့ၣ် ကီၢ်သူလ့ၤ KTLA လၢတၢ်ဒုးအိၣ်ထီၣ်ခဲအံၤန့ၣ် တၢ်တဒုးမၤကဒံကဒါနီတမံၤဘၣ်. ရှဲလီၤ ယအဲၣ်ဒိးတဲသု, ကီၢ်ခိၣ်စီၤဘၣ်အူဆီလီၤကီၢ်သူလ့ၤလၢညါန့ၣ်, ဆီလီၤကီၢ်သူလ့ၤအပဒိၣ် ဆီလီၤကီၢ်သူလ့ၤအသုးမုၢ်ဒိၣ်ဘၣ်ဆၣ်သနာ်က့န့ၣ် ဘၣ်တၢ်မၤကဒံကဒါအီၤ လၢမီၢ်စိရိၤအတၢ်ဂီၤကၠူဂီၤခီၣ်, အတၢ်တြီလီၤအပှၤ ယတအဲၣ်ဒိးတဲတၢ်ဘၣ်, တၢ်ဂ့ၢ်တၢ်ကျိၤရၢအံၤန့ၣ် ယတအဲၣ်ဒိးတဲဘၣ်. အဃိန့ၣ် ယမ့ၢ်တဲန့ၣ် ပှၤလၢအတနၢ်ပၢၢ်ထံရူၢ်ကီၢ်သဲး နၢ်တုၤချုးသ့ၣ်တဖၣ်န့ၣ် ကထီဒါယၤန့ၣ် ကအိၣ်ဒၣ်ဃီ ယသ့ၣ်ညါ. အဃိန့ၣ် ယတအဲၣ်ဒိးတဲဘၣ်. နာ်က့ ဆၢကတီၢ်တုၤလၢယဘၣ်တဲလီၤ ကတဲလီၤ. ပှၤတနီၤတဲဝဲ comment ယၤအိၣ်တဂၤတဲဝဲ အိၣ်လၢထံချၢကီၢ်ချၢထီထီၣ် ခြဲဘီဟီၣ်ကလာ် ထံချၢကီၢ်ချၢနာ်က့ ပှၤအိၣ်လၢထံလီၢ်ကီၢ်ပူၤမး ပှၤမၤတၢ်သ့တမ့ၢ်ဘၣ်. အဃိန့ၣ် ယအဲၣ်ဒိးတဲဟူဘၣ်သုယၤန့ၣ် ပှၤအိၣ်လၢထံချၢကီၢ်ချၢပှၤမၤတၢ်သ့လီၤ. ပဝဲဒၣ်ပအိၣ်လၢထံချၢကီၢ်ချၢနာ်က့ ပဖီၣ်ကၠိ ပပျံၤ လၢကီၢ်ပူၤဒၣ်ရဲၣ်လီၤ. အိးထီၣ်သုးရ့ၣ် ဒ်သိးဖုကစၢၢ်အိးထီၣ်သုးရ့ၣ် သုအိးထီၣ်န့ၢ်ဧါ သုအိၣ်လၢကီၢ်ချၢ, သုမ့ၢ်တဲယၤန့ၣ် သုမ့ၢ်ကျိးန့ၣ် သုအိးထီၣ်ကဘၣ်န့ၢ်, အဝဲန့ၣ်သုအိးထီၣ်မ့ၢ်တန့ၢ်ဘၣ် သုတကျိးဘၣ်, သုဘၣ်သ့ၣ်ညါလီၤသး သုတလိၣ်ထီဒါယၤယၤန့ၣ်ဘၣ်, တၢ်လၢယၤပှၤထီဒါယၤယတကဲး အဃိန့ၣ် ယအဲၣ်ဒိးတဲဟူဘၣ် ပှၤကညီဖိ ပ KNU ကညီဒီကလုာ်စၢဖှိၣ်ကရၢ ပဝဲဒၣ်တမ့ၢ်ပှၤသးဟ့ကညီဒီကလုာ်စၢဖှိၣ်ကရၢဘၣ်. ပသးဟ့ပှၤလၢအမၤနးမၤဖှီၣ်ပပှၤကလုာ် ဒီးအကူၣ်အၢပပှၤကလုာ်, ဒီးထုးလီၤပှၤလၢ ဆီၣ်လီၤပှၤလၢကလီၢ်ပူၤ, လၢဒုၣ်ဒါအကလီၢ်ပူၤ, ဒ်သိးအမ့ၢ်ဝဲဒၣ် ပှၤလၢယယၢၤထီၣ်မံၤမူကီၢ်သ့ၣ်တဖၣ်န့ၣ်, ယတယၢၤထီၣ်မံၤဘၣ်အိၣ်တဘျုးဂၤဒံး, ပှၤသ့ၣ်တဖၣ်အံၤ ပှၤမၤဒုၣ်ဒါတၢ်မၤ, အီၣ်ဘၣ်က့တဂၤတလါတကလီၢ်ပှၤကျါအံၤ, အဃိန့ၣ် ကသူၣ်ထီၣ်ကီၢ်သူလ့ၤဧါ ကသူၣ်ထီၣ်မတၤ လ့န့ၢ်စံးမၤက့ၤ ယဆိကမိၣ်သးမ့ၢ်ပှၤတကျါအံၤ မ့ၢ်ကကျဲၤဃူကျဲၤဖိးတၢ်ဃးဃ့ဧါ, ကသူၣ်ထီၣ်ကီၢ်သူလ့ၤဒုး ကဘၣ်ကျဲၤဃူကျဲၤဖိးတၢ်သၢ အိၣ်နတဲတၢ်လီၤဒီး နလံၣ်အီၣ်ကမျၢၢ်တၢ်လီၤဒီး နတမၤတၢ်နီတမံၤ, နမၤတၢ်တသ့နီတမံၤ, နကမၤဒ်လဲၣ်. အဃိန့ၣ် ပှၤမ့ၢ်ပတြၢၤ ပတြၢၤမ့ၢ်ယၤဒုး ယထူၣ်ပှဲၤဖြးလီၤ, ပှၤတကျိးသံဘၣ်မး, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပှၤတကျိးသံဘၣ်ဒီး ဘုၣ်လီၤပှၤအါမးလၢကီၢ်ချၢအံၤ, ငါဝဲတကျိၣ်တက့, ဟ့ၣ်လီၤဝဲ, အဃိန့ၣ် Johnny မး မ့ၢ်ပှၤဟဲတဲယၤဒီး တလိၣ်တဲဆါပ KNLA လၢၤဘၣ် တဲဝဲ, ခဲမုၢ်တမုၢ်တနံၤန့ၣ် မ့မ့ၢ်ပှၤတပူၤဃီလီၤ. မ့မ့ၢ်ပှၤတပူၤဃီန့ၣ် ယလိၣ်ဘၣ်ကျိခိၣ် 100 မၢဆှၢန့ၢ်ယၤ, တယုၢ်တုၤခဲ Johnny တဲတၢ်ဒီးယၤနီတဘျီဘၣ်. အဃိန့ၣ် အဝဲန့ၣ် ဆိကမိၣ်ဖုကစၢၢ်အံၤ ပှၤပျုၢ်, ဖုကစၢၢ်တပျုၢ်ဘၣ်, ဖုကစၢၢ်ထီၣ်အံၤ ပှၤကွၢ်ကျီၢ်ဖိနာ်က့လၢဖံးဂၤ ကျီၢ်နၢ်ကုဃံးတံၢ်ယၤ, ကျီၢ်မၤကျဲမ့ၢ်တလိၤဘၣ် နၢ်ကုသီၣ်တဲာ်ဆိဆိလီၤ တဖုကစၢၢ်အီၤဒုး, န့ၣ် အဃိန့ၣ် ယအဲၣ်ဒိးတဲဟူဘၣ်ယပှၤကလုာ်ယါန့ၣ်, အဃိန့ၣ် တလိၣ်သးဆံးသးဂီၤ တလိၣ်ပျံၤလၢ KTLA န့ၣ် ကဒိၣ်စိဘၣ်. KTLA မ့ၢ်ဒိၣ်စိနာ်က့ တမၤနၢၤအီၤပှၤကလုာ်ဘၣ်. ဘၣ်ဃးလၢ KNU ကရူၢ်ကရၢန့ၣ် တမၤလီၤပှီၤဝဲဘၣ်. ပၣ်တံၣ်န့ၣ် ကဘၣ်မၤအါထီၣ်ဒၣ်ဃီပၣ်တံၣ်တဖုဒံး, အတဲခးပၣ်တံၣ် တၢ်လၢထံကီၢ်န့ၣ် ကီၢ်ဖးနကသူၣ်ထီၣ်ကီၢ်တဘ့ၣ်န့ၣ် ပၣ်တံၣ်ကဘၣ်အိၣ်တဖုခံဖု. အဃိန့ၣ် ပယီၤန့ၣ် အပၣ်တံၣ်အါမးသုထံၣ်ဧါ. စံလ့လိန့ၣ် အိးထီၣ်ဝဲဒၣ် အဝဲဒၣ် NLD ပၣ်တံၣ် ဒီးလၢခံက့ၤန့ၣ် အမၤနၢၤတၢ်သုထံၣ်ဧါ. အဃိန့ၣ် အပၣ်တံၣ်အိၣ်ဒီဒူၣ်လီၤ တၢ်လၢပယီၤန့ၣ်. နာ်က့န့ၣ် ပဝဲန့ၣ်ဘၣ်မၤပၣ်တံၣ် သနာ်က့န့ၣ် မ့မ့ၢ် KNU ပၣ်တံၣ်န့ၣ် ကညီဒီကလုာ်စၢဖှိၣ်ကရၢပၣ်တံၣ်ဒုး နထုးအီၤတသ့ဘၣ်. ကီၢ်သူလ့ၤ, ကီၢ်သူလ့ၤန့ၣ်မ့ၢ်ကီၢ်မံၤ, ပှၤအိၣ်လၢအပူၤသ့ကိးဂၤဒဲးလီၤ တိုင်းရင်းသားအသီးသီး ပှၤဖှီၣ်ဖိယာ်ဖိ ပှၤထူးပှၤတီၤ ပှၤသ့လံာ်သ့လဲၢ် ပှၤတသ့လံာ်သ့လဲၢ် freedom အိၣ်လၢအပူၤသ့ကိးဂၤဒဲးလီၤ. တမ့ၢ်လၢယၤယကဲဒိၣ်မး ယအိၣ်လၢကီၢ်သူလ့ၤပူၤသ့, ယၤယကဲပဒိၣ်မး ယအိၣ်လၢကီၢ်သူလ့ၤပူၤသ့, ယကဲသုးခိၣ်မး ယအိၣ်ကီၢ်သူလ့ၤပူၤသ့ တမ့ၢ်ယၤန့ၣ်ဘၣ်. ကီၢ်သူလ့ၤပူၤန့ၣ် လူမျိုးမရွေး ဘာသာမရွေး တိုင်းရင်းသားမရွေး မကျားမရွေး ကီၢ်သူလ့ၤ. အဃိန့ၣ် ယအဲၣ်ဒိးတဲယၤန့ၣ် အအံၤနကနၣ်သီၣ်ထီၣ်ဒီး ပှၤဆှၢနၤတၢ်ကစီၣ်ဒီး ကၠီၤတီနံတဂၤန့ၣ် ကိးဝဲသးလၢ KTLA ကဒိၣ်စိဧါဒီး ဒီးနခးဝ့ၤဝ့ၤဒီးနသီၣ်ထီၣ်တၢ်, နသီၣ်ထီၣ်ထံဃီတၢ်, တၢ်တမိၣ်တဲလၢၤသးဒီး လဲၤတၢ်မ့ၢ်ဘၣ် ကီၢ်ခိၣ်စီၤဘၣ်အူကၠံအတၢ်ကတိၤသ့ၣ်တဖၣ်န့ၣ် မၤမ့ၢ်ဘၣ်ကီၢ်ခိၣ်စီၤဘၣ်အူကၠံအတၢ်ကတိၤသ့ၣ်တဖၣ်န့ၣ် သုပှၤကလုာ်ကလဲၤထီဒါသုဒ်လဲၣ်, သုပှၤကလုာ်တတဲအါသုဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အအံၤဒီးတၢ်သုလဲၤတၢ်တလိၤဒီး, အဃိန့ၣ် ထံဖိကီၢ်ဖိနာ်ကွၢ်သု, ထံဖိကီၢ်ဖိလၢကီၢ်ပူၤဒီး တဲသုတဘူၣ်, တုၤဖဲလၢဝဲပှၤဟဲတဲဘၣ်မး, ပတမူတကိးလီၢ်လံၤ, ယတကိးမုၣ်အိၣ်တဂၤလၢ ဖိသၣ်ခွါခါပရ့လိာ်သး ဟဲကိးယၤဖိဖဲမဟါတဟါတဲယၤ, မၤဒ်လဲၣ်တဘျီညါအံၤတဲယၤ, မၤဒ်လဲၣ်ယတီၢ်, ဒီးတၢ်အံၤတဲယၤ ကဘၣ်ပာ်ခိၣ်ပာ်နၢ်က့ၤ, ကဘၣ်ပာ်မိၢ်ပာ်ပၢ်က့ၤ, ဖဲလဲၣ်တဒူၣ်ဖဲလဲၣ်တထၢလဲၣ်တဲယၤ, အိၣ်ဒၣ်အဒူၣ်အါထၢအါဒၣ်အံၤဒီး, ဒွးက့ၤတဘၣ်လၢၤဘၣ်ဒုးတဲယၤ, ပဘၣ်အိၣ်ဝဲဒ်သိးပှၤဖိၣ်ဃဲမိၢ်တအိၣ်ပၢ်တအိၣ်ဘၣ်လီၤသုတဲယၤ မ့ၢ်ဟဲလၢန့ၣ်တဒူၣ်ဒီး မ့ၢ်ဃ့ဒီးပဟ့ၣ်လီၤ, ဟဲလၢန့ၣ်တဒူၣ်ဒီးဃ့ဒီးပဟ့ၣ်လီၤ, ပာ်ခိၣ်ပာ်နၢ်ဒုးပာ်တဘၣ်လၢၤဘၣ်တဲယၤ. ဒီးယတဲတၢ်ခဲအံၤဒီးတၢ် အိၣ်သ့ၣ်စီၤပၤဒီး တပိၢ်တလိၣ်ပဒဲတဒု မ့ၢ်တထီၣ်ဒီး ကီစဲးလိမး တဲအီၤ, တၢ်ဆၢကတီၢ်ခဲအံၤန့ၣ် အဝဲ ပှၤ သးပှၢ်လၢပျၢၤတဲစိၤဝဲဒၣ် အဝဲဒၣ်ယၤမၤမဲ လဲၤ ယၤမၤမဲလဲၤ ထီၣ်တၢ်မၤလိလၢအံသံး အံသံးဟဲက့ၤ ဟ့ၣ်လီၤဒီးအဖိမုၣ်တဂၤဒီး အံသံးဟ့ၣ်လီၤဒီးအဖိမုၣ်တဂၤဘျီ အဝဲဟဲက့ၤဒၣ်အဖိမုၣ်ဒိၣ်တၢ်ဂ့ၤဒီး ပှၢ်လၢငီ အဝဲဒၣ်ခိၣ်ဆံဆဲၣ်အီၤ ထံၣ်အီၤဒ်ဂီၢ် ပှၤဖိမုၣ်န့ၣ် အဝဲကူၣ်ထီၣ်တၢ်အၢလၢပှၤလိၤလီၤဒီး အန့ၣ် ဒီးခဲအံၤနာ်က့ဒီး ပဝဲပထံပကီၢ်နာ်က့တၢ် လဲၤသးကန့ၣ်လီၤဒီး ကီၢ်သူလ့ၤ ကီၢ်ကညီ ကီၢ်လါဟ့အံၤ မ့ၢ်ကီၢ်မုၢ်ကီၢ်ပၢၤ ပှၤသူၣ်က့သးပှၢ်ဒိလီၤဝဲဒၣ်လၢ သးကိၢ်ကွံသၣ် ဘီကျံးဘီကျိး ပှၤထံၣ်ပှၤသးလီပှၤလီၤကီ အဃိန့ၣ် ပှၤကၠီၣ်ဝ့ၤပမါအံၤ န့ၢ်နံၣ်70ဘျဲၣ်လံဒီး ပလူၤအံၤတန့ၢ်နီတဘျီဒီး အဃိန့ၣ် တဲထီၣ်ဝဲကီစဲးလိန့ၣ် အဃိန့ၣ် ယၤမၤမဲကတုၤခါဖဲလဲၣ်အီၤဒီး ပတသ့ၣ်ညါဒီး ပှၤလၢကမၤန့ၢ်က့ၤဝဲဒၣ် ကမၤန့ၢ်က့ၤအမါ ကလူၤက့ၤအမါ ကမၤန့ၢ်က့ၤအမါဃီဒီး ကဘၣ်အိၣ်ဝဲတဂၤမ့ၢ်နီၤ သနာ်က့န့ၣ် ကအိၣ်ဝဲတဂၤန့ၣ် ကမ့ၢ်ကစၢ်ယွၤလီၤ. ယဲဒုးယတမုၢ်လၢ်တၢ်လၢပှၤကညီလီၤ. ပှၤကညီဖိကျါအံၤ ယပျံၤလၢာ်လံ. ပှၤကညီဖိကျါအံၤ အဝဲဒၣ်အါထီၣ်တၢ်တက့ၢ်လၢမံကဲၣ်မံစါ ကီကဲၣ်ကီစါဖဲအအိၣ်တဲဝဲ မၤသးဒ်သိးဒီးကးထီၣ်ဆီတဘ့ၣ်ဒီး မံလၢအခီၣ်ဒီးအီၣ်လၢအခီၣ်န့ၣ် မံလၢအခိၣ်ဒီးအီလၢအခိၣ်န့ၣ် မံလၢအကပၤဒီးအီလၢအကပၤန့ၣ် အန့ၣ် အဃိန့ၣ် လဲၤသးယါန့ၣ် ပတၢ်အံၤန့ၣ် ပြဿနာဖးဒိၣ်ကံမးနီၤ. အဃိန့ၣ်လၢပပှၤကလုာ်ကျါအံၤမ့ၢ် တၢ်လၢအလီၤရၢၢ်ဖးဒိၣ်တခါ ကဲထီၣ်ဝဲကီစဲးလိလံပတၢ်အံၤ. အဃိန့ၣ်လၢညါန့ၣ် ပနၢ်ဟူလၢတၢ်လၢပျၢၤလီၤ. ပနၢ်ဟူလၢတၢ်လၢပျၢၤ ခိၣ်ဆံ ယၤမၤမဲလူၤက့ၤအမါဆၢကတီၢ်န့ၣ် ထံၣ်ဝဲလၢတၢ်အုး, အဝဲ ယၤမၤမဲန့ၣ် တၢ်အပုၢ်န့ၣ်ယီၢ်, ထံၣ်ဝဲလၢတၢ်အုး, အဝဲလဲၤမံနီၤလၢချၢခီၣ်ထံးန့ၣ် မံမၢ်သးဒီး တၢ်အုး ဒီပုၢ်ဝဲၢ်ခံဒုဂီၢ်ဒၣ် အဝဲၢ်န့ၣ် အပုၢ်န့ၣ် ဟဲက့ၤမၤနၢၤအီၤမးမးလီၤ. ဒီးအဝဲကွၢ်လီၤဝဲယၤမၤမဲန့ၣ် အပုၢ်အဲၣ်အီၤမး, အဝဲဒၣ်ဝံၢ်ဝါသၣ်ဘုလါဝံၢ်ဝါန့ၣ်ပစိၤ တဒုးကၠီၣ်လီၤဝဲဒၣ်လၢအဝဲၢ်လိၤဘၣ်. ဖဲဘၣ်န့ၣ် တၢ်အုးန့ၣ် အမဲာ်ထံလီၤကၠီၤဘၣ်ဝဲယၤမၤမဲ အမဲာ်တကျီပူၤန့ၣ် ထီၣ်ကလၤယံဂီၢ်န့ၣ် ယၤမၤမဲနီၣ်ထီၣ်သးဒ်ဂီၢ်, အ့ဟ့ၣ်ဒီးနတပာ်ကဲယၤထုးထီၣ်နးသွး ကကျီသံပုၢ်လၢာ်န့ၣ်, ဖဲဘၣ်န့ၣ်ဘျီ အဝဲတၢ်အုးန့ၣ် တဲထီၣ်ဝဲန့ၣ် ယၤမၤမဲကျီသံနပုၢ်တဂ့ၤ, တၢ်လီၤမုၢ်ဂီၤန့ၣ် မ့ၢ်ယမဲာ်ထံလီၤကၠီၤဒီးနမဲာ်လီၤ. အ့ဟ့ၣ်ဒီးတၢ်အုးဒုးနတပာ်ကဲယၤ အဝဲကၠီဒုးန့ၣ် ခါယၤတဂ့ၤယၤမၤမဲ တဲဝဲ, တၢ်ကၠီၤနမါယထံၣ်ထွဲ. အဃိန့ၣ် ခဲမုၢ်ကၢၤန့ၣ် ပထံပကီၢ်ပကန့ၢ်က့ၤလၢ တၢ်အုးစုပူၤလီၤ. အဃိန့ၣ် ပှၤသးပှၢ်တဲစိၤဝဲတၢ်တဲစိၤထီၣ်အိၣ်အါမး ဖိသ့ၣ်လံၤသ့ၣ်နီၤ. အဃိန့ၣ် ခဲအံၤန့ၣ် ပမ့ၢ်ကွၢ်က့ၤတၢ်တဆီတဆီန့ၣ် အိၣ်ဖျုၣ်ဝဲ တၢ်တဲစိၤတဲဒိလၢအဘၣ်လီၤပျီၤလိာ်သးဒီးခဲအံၤန့ၣ် အဃိန့ၣ် ဒီဒူၣ်ဒီထၢ ဖုကတဲအံၤသု လၢခံကယီကယီန့ၣ် ဖုကတဲအံၤသု, ဖုအံၤဖုပြိဂ့ၤဘၣ်, ပြိက့ၤမၤက့ၤ, အဃိန့ၣ် ပြိက့ၤမၤက့ၤလီၤ ဖုဒုး, အဃိန့ၣ် ဖုအဲၣ်ဒိးတဲသကိးတၢ်သုပှဲၤလီၤ. ပကတဲသကိးက့ၤတၢ်ဆူညါတဆၢကဒီး လၢခံတဘျီကဒီးနီၤ, မ်တၢ်ထံးတၢ်တီ ကစၢ်ယွၤ ကဆိၣ်ဂ့ၤဘၣ်က့ၤ ယပှၤကလုာ်ကိးဂၤဒဲး တက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ.